လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါယအိၣ်ဒီးတၢ်ကစီၣ်ခံခါနီၤ, ယကတဲပၠးဂ့ၤတံၤသကိးသ့ၣ်တဖၣ်. တၢ်ကစီၣ်တိခိၣ်တခါန့ၣ် ဒီပုၢ်ဒီဝဲၢ်သ့ၣ် ယဟံးန့ၢ်ဝဲဒၣ်လၢ Manager Online နီၤ, အဝဲမ့ၢ်ဝဲဒၣ် တၢ်ကစီၣ်တခါလၢပာ်ဖျါထီၣ်ဝဲဘၣ်ဃးဒီးကီၢ်ပယီၤတၢ်ဟူးတၢ်ဂဲၤတၢ်ဂ့ၢ်တၢ်ကျိၤဆူၣ်မး. အဃိသတးဒီးန့ၣ်နီၤ, တိခိၣ်တခါန့ၣ် ယကဟံးန့ၢ်ဝဲဒၣ်လၢ Manager Online, ခံခါတခါန့ၣ် ယကဟံးန့ၢ်ဝဲဒၣ်လၢ สำนักข่าวแม่สอด နီၤ, လၢဝ့ၢ်မဲၢ်ဆီးအတၢ်ကစီၣ်. တၢ်ကစီၣ်တိခိၣ်တခါန့ၣ် Manager Online ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢ หวังหนีทหาร ชาวพม่านับพันต่อคิวยาวหน้าสถานทูตขอวีซ่าเข้าไทย နီၤ, တဲဝဲဒၣ်လၢ ပှၤကီၢ်ပယီၤဖိအဂၤလၢအကထိသ့ၣ်တဖၣ် ဃ့ဝဲဒၣ် visa ဒ်သိးဒီးကနုာ်လီၤဝဲဒၣ်လၢယိၤကီၢ်အဂီၢ်န့ၣ်လီၤ. ပှၤသ့ၣ်တဖၣ်အံၤန့ၣ် ဘၣ်တၢ်တယာ်ဝဲဒၣ်လၢကစံၣ်ဝဲဒၣ်တၢ်ထၢဆူၣ်သုးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ, 16 2 2024, တၢ်ဆၢကတီၢ်ဂီၤခီအနၣ်ရံၣ် 10 37 ပနံးန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲစးထီၣ်လံ, စးထီၣ်လၢတၢ်တနွံညါအံၤစးထီၣ်လံနီၤ. ခီပညီန့ၣ်ဒီးတနံၤညါအံၤန့ၣ် မုၢ် 5 နံၤလံနီၤ, ခီပညီစးထီၣ်လၢမုၢ်တနံၤလံ, ကီၢ်ပယီၤပူၤနီၤ, တဲဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ် မ့ၢ်ပှၤကညီဧါ, မ့ၢ်ကဆ့ဧါ, မ့ၢ်ကယၤ, မ့ၢ်ဆီဧါ, မ့ၢ်တလၢၤ, မ့ၢ်ပအိၣ်ဧါ, မ့ၢ်ရခၢၣ်ဧါ, မ့ၢ်မတၤဒ်လဲၣ်သ့ၣ်ညါဘၣ်နီၤ, ဒီဒူၣ်ဒီထၢ တဲဝဲအသုဝဲသ့ၣ်တဖၣ်န့ၣ်နီၤ, လဲၤပာ်ဖှိၣ်ဝဲဒၣ်အသးလၢယိၤမီၤသီရူမဲာ်ညါန့ၣ် အတၢ်လဲၤပာ်ဖှိၣ်န့ၣ် တမ့ၢ်လၢကလဲၤပူထီၣ်လီထီၣ်တၢ်နီၤ, တမ့ၢ်လၢကဆှၢထီၣ်လံာ်ဆှၢထီၣ်လဲတမ့ၢ်ဘၣ်. အသုဝဲသ့ၣ်တဖၣ်လဲၤပာ်ဖှိၣ်သးဒ်သိးဒီး ဃ့ဝဲဒၣ် visa လၢကဟဲဝဲနုာ်ဝဲဒၣ်လၢယိၤကီၢ်အဂီၢ်န့ၣ်လီၤ. တဲဝဲဒၣ်အတၢ်န့ၣ်ပှၤနီၤ အိၣ်မးတနံၤန့ၣ် အဂၤလၢအကထိညါ, အပတီၢ်တုၤလၢယိၤအမီၤသီလၢဝ့ၢ်တကူၣ်ပူၤန့ၣ် ဘၣ်နီၤလီၤဃာ်ဝဲဒၣ်လံာ်မးတဂၤတဘ့ၣ်တဂၤတဘ့ၣ်နီၤ, ခီပညီမ့ၢ်တနီၤကန့ၣ်ဘၣ်ဒီးအတၢ်န့ၣ် အါတလၢန့ၣ်လီၤ. ပှၤသ့ၣ်တဖၣ်အံၤန့ၣ် အတၢ်ပညိၣ်န့ၣ် မ့ၢ်ဒၣ်ကစံၣ်သုးနီၤ, တဘၣ်သးကဲပယီၤသုးလၢတၢ်ဖီၣ်ဆူၣ်အသုဝဲသ့ၣ်တဖၣ်ဘၣ်. တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဖဲတနံၤညါအံၤနီၤ, တၢ်ကစီၣ်ပာ်ဖျါဝဲတဲဝဲဒၣ်ဒ်အံၤ လၢမုၢ်တနံၤနီၤ, လါထီၣ် 12 သီဖဲအပူၤကွံာ်န့ၣ် ပှၤကီၢ်ပယီၤဖိအါမး တဲဝဲဒၣ် တမ့ၢ်ထဲဗမာကလုာ်ဘၣ်နီၤ, ပၣ်ဃုာ်ဝဲဒၣ်ဒီး ဒ်သိးဒီးယတဲမုၢ်ကီၢ်န့ၣ် ကဆ့ကယၤနီၤ, ဆီဧါ, မ့ၢ်ကရံၣ်နံၤဧါ, မ့ၢ်မတၤဒ်လဲၣ်သ့ၣ်ညါဘၣ် ကထုးပာ်ကလာ်, အသုဝဲသ့ၣ်တဖၣ်န့ၣ်ဒီး လဲၤဆၢထၢၣ်ဝဲဒၣ်လၢမီၤသီရူမဲာ်ညါနီၤ, ယိၤအမီၤသီရူမဲာ်ညါလၢဝ့ၢ်တကူၣ်ပူၤ, ဒ်သိးဒီး ကပတံထီၣ်ဝဲဒၣ်လံာ်လဲၢ်ကဃ့ဝဲဒၣ် visa ဃ့နုာ်လီၤဝဲဒၣ်လၢကီၢ်ကၠီၣ်တဲၣ်ပူၤအဂီၢ်န့ၣ်လီၤ. တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ပှၤအနီၣ်ဂံၢ်အါထီၣ်အါထီၣ်တုၤလၢတနံၤန့ၣ်နီၤ, အိၣ်ဝဲဒၣ်အဂၤ တိခိၣ်န့ၣ် စးထီၣ်ဝဲဒၣ်အဂၤလၢ 10 လီၤ တဲဝဲနီၤ, ဖဲဂီၤဂီၤဆၢကတီၢ်ခါန့ၣ် အတၢ်န့ၣ် မ့ၢ်ဒ်ဟဲထီၣ်ဒီးဒ်အါထီၣ် ဒ်ဟဲထီၣ်ဒီးဒ်အါထီၣ်နီၤ, အတၢ်န့ၣ်လဲၤကတၢၢ်န့ၢ်တနံၤန့ၣ် အဂၤလၢကထိညါ, တၢ်ကစီၣ်ကွဲးဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, တဲဝဲတၢ်မၤသးသ့ၣ်တဖၣ်အံၤ အခီပညီတၢ်မၤသးလၢပှၤအဂၤလၢအကထိလဲၤရဲၣ်လီၤသး ဒီးလဲၤဃ့ဝဲဒၣ် visa တဘျီညါအံၤန့ၣ် ကဲထီၣ်ဝဲဒၣ်သးဖဲလၢ SAC နီၤ, State Administration Council ပယီၤသုးအၢသီတဖုအံၤန့ၣ် နဲၣ်လီၤဝဲဒၣ်တၢ်ကလုၢ်လၢပှၤကဘၣ်ကဲသုး စးထီၣ်ဖဲလါ February ထီၣ်အသီ 10 ဖဲအပူၤကွံာ်အံၤန့ၣ် ဝံၤအလီၢ်ခံန့ၣ်လီၤ. နီၤ တၢ်ကလုၢ်တခါတလီၤဒံးဘၣ်အခါန့ၣ် ယိၤအမီၤသီရူန့ၣ် ပှၤလဲၤဃ့ visa အိၣ်ဒၣ်တၢ်ယိယိလီၤ. နီၤ ဆူၣ်ကတၢၢ်ကဘၣ်ဖဲတနံၤန့ၣ် အဂၤ 100 မးတအိၣ်ဘၣ်. နီၤ အဂၤဖဲအဆံလီၤ ဘၣ်ဆၣ်န့ၣ်လီၤ စးထီၣ်လၢမ့ၢ်အီၤလီၤဟ့ၣ်လီၤတၢ်ကလုၢ်ဝံၤဘျီန့ၣ် လိၣ်တဲလၢၤဝဲသ့ဧါ. နီၤ နလိၣ်တဲလၢၤဝဲသ့ဧါ. ဖဲန့ၣ်န့ၣ် တဲဝဲဒၣ်ပှၤကီၢ်ပယီၤဖိဟဲပၢၢ်ထီၣ်ထံၣ်န့ၣ် ဒီဒူၣ်ဒီထၢကလာ် နီၤ ပှၤပိာ်ခွါမ့ၢ်ဂ့ၤ ပှၤပိာ်မုၣ်မ့ၢ်ဂ့ၤ တဲဝဲဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ်ဒီး မ့ၢ်အီၤလီၤပာ်ပနီၣ်ဃာ်လၢကဘၣ်ကဲသုး နီၤ တစှၤန့ၣ်ဒီး 2 နံၣ်တုၤလၢ 5 နံၣ်ဘၣ်. ဒီးပှၤတဂၤဂၤလၢမ့ၢ်စံၣ်ဖျိးတၢ်ဖီၣ်သုးတဘျီညါအံၤ တၢ်ဖီၣ်မ့ၢ်ချုးန့ၣ် နီၤ ကဘၣ်ကဲ ကဘၣ်လီၤဝဲဒၣ်လၢဃိာ်ပူၤန့ၣ် နီၤ တဂၤန့ၣ် တုၤဝဲဒၣ်လၢ 5 နံၣ်ညါန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်န့ၣ် ပှၤတဘၣ်သးကဲပယီၤသုးဘၣ်. အဃိသတးဒီးဃုထီၣ်ဝဲဒၣ်ကျဲ နီၤ လၢကစံၣ်ပူၤဖျဲးဝဲဒၣ်အသးန့ၣ်လီၤ. အဃိသတးန့ၣ်ဒီး လဲၤဃ့ဝဲဒၣ် visa လၢကဟဲဝဲနုာ်ဝဲဒၣ်လၢယိၤကီၢ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ, နီၤ စးထီၣ်လၢနွံစးထီၣ်ဖဲအပူၤကွံာ်အံၤန့ၣ် နီၤ ယိၤအမီၤသီရူဖဲဝ့ၢ်တကူၣ်န့ၣ်ဒီး တဲဝဲဒၣ် ပှၤဝ့ၢ်ဖိဖဲန့ၣ်သ့ၣ်တဖၣ် ပှၤထံဖိကီၢ်ဖိဖဲန့ၣ်သ့ၣ်တဖၣ်န့ၣ် ဟဲရဲၣ်လီၤအသး ဒ်သိးဒီးကဃ့ visa အဂီၢ်န့ၣ် စးထီၣ်ဝဲဒၣ်လၢ 5 နၣ်ရံၣ်တခီ မုၢ်တဝါလါတဝါဒံးဘၣ် ပှၤတဂၤ အတၢ်န့ၣ်တဲဝဲဒၣ်အါထီၣ်ဝဲဒၣ်ရုၢ်ရုၢ် လၢတနံၤဘၣ်တနံၤန့ၣ်လီၤ. စးထီၣ်ဟဲဃ့ဝဲဒၣ် visa န့ၣ် 12 သီ, 13 သီ, ဘၣ်ဆၣ်သနာ်က့ ခီဖျိလၢပှၤနီၣ်ဂံၢ်န့ၣ် အါထီၣ်အါထီၣ်ရုၢ်ရုၢ်ဘျီန့ၣ်ဒီး 14 သီ Valentine အမုၢ်နံၤဖဲအပူၤကွံာ်န့ၣ် ယိၤအမီၤသီရူလၢအအိၣ်သူၣ်လီၤအသးဖဲန့ၣ် ပှၤတဲဝဲဒၣ် ပကဘၣ်မၤက့ၤဒ်အံၤ, ပကဘၣ်ရဲၣ်လီၤကျဲၤလီၤဒ်သိးဒီးကဘၣ်ဂ့ၤဘၣ်ကျိၤတစဲးဖိ, ဒီးပာ်ပနီၣ်ဃာ်ဝဲတဲဝဲဒၣ်တနံၤန့ၣ် ပကတူၢ်လိာ်ပှၤလၢကဟဲပတံထီၣ်ဝဲဒၣ် visa န့ၣ် ထဲအဂၤ 400 လီၤတဲဝဲဒၣ်. မ့တမ့ၢ်ယၤန့ၣ်ဘၣ်, နမ့ၢ်တူၢ်လိာ်လဲၤလိာ်ဒီတနံၤကျၢၤန့ၣ် အခီပညီနကသမံသမိးပှၤလံၤပှၤလဲၢ် လၢပှၤဟဲပတံထီၣ်ဝဲဒၣ်သ့ၣ်တဖၣ်န့ၣ် တဝံၤတတဲာ်ဘၣ်သ့. အဃိသတးဒီးန့ၣ်ဒီး နဲၣ်လီၤဝဲဒၣ်တၢ်ကလုၢ်, တဲဝဲဒၣ်လၢဂီၤခီ 8 နၣ်ရံၣ်တခီန့ၣ် ကစးထီၣ်နီၤဝဲဒၣ် လဲၤမး, မ့ၢ်တုၤလၢနီၣ်ဂံၢ် 400 ဘျီန့ၣ်ဒီး ကတၢၢ်ဒီးကတၢၢ်လီၤ. အခီပညီပှၤမ့ၢ်ဟဲ 500, 600, 700 အိၣ်ပိၢ်က့ၤသ့ၣ်တဖၣ်န့ၣ် ပှဲၤကယၤလဲၤက့ၤကွံာ်လၢဒၢးခဲလၢာ်, ကတူၢ်လိာ်ဝဲဒၣ်ထဲတနံၤန့ၣ် 400 လီၤ. ကစးထီၣ်နီၤအဝဲ ticket န့ၣ် 8 နၣ်ရံၣ်တခီ, ဒီး 9 နၣ်ရံၣ်န့ၣ် ကစးထီၣ်သမံသမိးဝဲဒၣ်ပှၤလၢအဟဲဃ့ visa သ့ၣ်တဖၣ်, အလံၤအလဲၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်ပှၤဟဲဃ့ visa သ့ၣ်တဖၣ်န့ၣ် ticket တဂၤန့ၣ် န့ၢ်ထဲတဘ့ၣ်လီၤ. Ticket တဘ့ၣ်န့ၣ် န့ၢ်ထဲတဂၤဘၣ် ဝံသးစူၤ, ဝံၤဘျီန့ၣ် နကမၢပှၤဟဲဆၢထၢၣ်လၢနလီၢ်တသ့ဘၣ်. ဒီးပှၤလၢကဟဲဃ့ဝဲဒၣ် visa သ့ၣ်တဖၣ်န့ၣ် အလံၤအလဲၢ်လၢကဘၣ်ကတဲာ်ကတီၤဃာ်ဝဲဒၣ်သ့ၣ်တဖၣ်န့ၣ် ကဘၣ်ကတီၤဃာ်ဝဲဒၣ် ကူကူလၢလၢ, ကူကူလၢလၢလီၤ တဲဝဲဒၣ်. ဒီးပှၤလၢအလံၤအလဲၢ်မ့ၢ်တကူမ့ၢ်တလၢဘၣ်သ့ၣ်တဖၣ်န့ၣ် တၢ်တဟံးန့ၢ်သမံသမိး တၢ်တစံးကွၢ်အတၢ်ဘၣ်န့ၣ်လီၤ. ဘၣ်မနုၤအဃိသတးလဲၣ်, အဲၣ်ဒိးတဲဝဲဒၣ်လၢ တနံၤဘၣ်တနံၤအံၤန့ၣ် ပှၤဟဲနုာ်လီၤအနီၣ်ဂံၢ်အါဒိၣ်မးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် အဝဲအံၤန့ၣ်ဒီး ပသ့ၣ်ညါဘၣ်လံ, စးထီၣ်လၢ မင်းအောင်လှိုင် အတၢ်ပၢထံပၢကီၢ်သ့ၣ်တဖၣ်န့ၣ် နတလိၣ်တဲလၢၤဘၣ်. အဘီအမုၢ်သ့ၣ်တဖၣ်န့ၣ် စးထီၣ်ဂုၤကဒါက့ၤအလီၢ်ခံ ဆံးလီၤစှၤလီၤ လီၤမုၢ်လီၤပှီၢ် ဒီးမ့ၢ်တဲလိၤလိၤကလုာ်ဒူၣ်သ့ၣ်တဖၣ် ဘၣ်စံးဘျုးဘၣ် မင်းအောင်လှိုင် ဖးဒိၣ်ညါနၤ, ခီဖျိလၢအဝဲစးထီၣ်ပၢတၢ်အံၤန့ၣ် ကဲထီၣ်ဝဲဒၣ်တၢ်သူၣ်ဖှံသးဂဲၤလၢကလုာ်ဒူၣ်သ့ၣ်တဖၣ်အဂီၢ် တၢ်ဒုးတၢ်ယၤကဲထီၣ်ပယီၤသုးသံဂီၢ်မုၢ်ဂီၢ်ပၤလီၤ. ပတီၢ်တုၤလၢထၢဆူၣ်သုး အတၢ်န့ၣ်ဆိကမိၣ်ဝဲဒၣ်လၢ အကအိၣ်ဒီးတၢ်မၤနၢၤ အတၢ်န့ၣ် ဒ်ဂဲၤပျုၢ် ဒ်နးလီၤရုၢ်ရုၢ်လီၤအတၢ်အံၤ, အပတီၢ်တုၤလၢနထံလီၢ်ကီၢ်ပူၤဟ့ၣ်တၢ်ဒိ ပှၤသူၣ်စၢ်သးဘီၣ်တအိၣ်လၢၤဘၣ်, ပှၤလၢအိၣ်ဒီးဂံၢ်ဒီးဘါသ့ၣ်တဖၣ်တအိၣ်လၢၤဘၣ်, ကအိၣ်က့ၤဒၣ်တၢ်ထဲပှၤဖိသၣ်, ပှၤလၢ 18 နံၣ်လၢအဖီလာ်သ့ၣ်တဖၣ်, ဒီးပှၤလၢအဝဲဒၣ် 35 နံၣ်လၢအဖီခိၣ်တဖၣ်လီၤ. ပှၤလၢအိၣ်ဒီးဂံၢ်ဒီးဘါသ့ၣ်တဖၣ်န့ၣ် မုၣ်မ့ၢ်ဂ့ၤခွါမ့ၢ်ဂ့ၤ လီၤမၢ်ကျးတ့ၢ်, ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် မ့ၢ်ပှၤလၢအိၣ်လၢစရီပူၤလၢကဘၣ်လဲၤကဲသုးန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ကီၢ်ပယီၤအတၢ်လီၤဆံးလီၤစှၤတခါ လၢပစးထီၣ်ထံၣ်ဘၣ်အီၤလၢဆၢကတီၢ်နၣ်ရံၣ်ခါခါအံၤန့ၣ်လီၤ. ယဆိကမိၣ်သးတယံာ်လၢၤဘၣ်, အဒ်ဂုာ်ကျဲးစၢးဝဲဒၣ်, ယဆိကမိၣ်သးလၢအထံအကီၢ်န့ၣ် ဒ်ကလီၤပှီၢ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်တိာ်ခိၣ်တခါ, တၢ်ကစီၣ်ခံခါတခါန့ၣ်ဒီး လဲၤဟံးန့ၢ်ကဒီးဝဲဒၣ်လၢ สำนักข่าวนครแม่สอด ဝ့ၢ်မဲဆီးအတၢ်ကစီၣ်သန့တခါ ဖီၣ်လီၤဝဲဒၣ်ကဘၣ်ဖဲအပူၤကွံာ် 6 နၣ်ရံၣ်အံၤလီၤ. ဖဲတၢ်တနံၤညါအံၤလီၤ. ကွဲးလီၤဝဲဒၣ်တဲဝဲဒၣ်ခိၣ်တီတဲဝဲ ฉก တၢ်လၢ ฉก န့ၣ် เฉพาะกิจ မ့ၢ်နီၤ, เฉพาะกิจราชมนู จับหนุ่มสาวชาวเมียนมา ทะลักเข้าไทยต่อเนื่อง คาดหนีเกณฑ์ทหาร တဲဝဲဒၣ်လၢယိၤအသုး ကိးဝဲဒၣ် เฉพาะกิจราชมนู န့ၣ် ဖီၣ်ဝဲဒၣ်ပယီၤပှၤသူၣ်စၢ်သးဘီၣ်သ့ၣ်တဖၣ် လၢအဟဲနုာ်လီၤခူသူၣ်လၢယိၤကီၢ် ဒီးဘၣ်တၢ်တယာ်ဝဲပှၤသ့ၣ်တဖၣ်အံၤန့ၣ် ကစံၣ်တၢ်ဖီၣ်သုးန့ၣ်လီၤ. အိၣ်လၢဝ့ၢ်ပူၤဒီးစံၣ်တၢ်ဖီၣ်သုးဘၣ်လဲၤလၢယိၤမီၤသီရူမဲာ်ညါ, အိၣ်လၢထံဆၢကီၢ်ဆၢဒီး မီၤသီရူဒုးက့ၤလၢဝ့ၢ်တကူၣ်ဒီးတတုၤလၢၤဘၣ်, ဟဲကူကီၢ်ညီသူမှဲကျိတးတးကလၤလီၤ. အဃိသတးဒီးအဝဲအံၤမ့ၢ်ဝဲဒၣ်တၢ်ကီတၢ်ခဲ, တၢ်ကစီၣ်ကွဲးဖျါဝဲတဲဝဲဒၣ်ဖဲ 14 ခံ 2024 န့ၣ် เฉพาะกิจ အသုးသ့ၣ်တဖၣ်န့ၣ်ဒီး กองกำลังนเรศวร ဖဲအသုးဝဲသ့ၣ်တဖၣ်န့ၣ် ဟးဆှၣ်ထံဟးဆှၣ်ကီၢ် ဟးဆှၣ်တၢ်လၢ မှံခိၣ်သိၣ်လးလၢပှၢ်ခဲကျါအဆၢကတီၢ်ခါန့ၣ် လၢသဝီတဖျၢၣ်ကိးဝဲဒၣ် บ้านแม่ละมอง ตำบลคีรีราษฎร์ อำเภอพบพระ လၢพบพระ အတၢ်ပၢလၢမျီၢ်အသဝီ คีรีราษฎร์ န့ၣ် ထံၣ်ဝဲဒၣ်ပှၤကီၢ်ပယီၤတဒူၣ်အိၣ်ခူသူၣ်ဝဲဒၣ်လၢပှၤတကွံကျိာ်ပူၤန့ၣ် တဲဝဲ ဒီးလဲၤထံၣ်ချုးဝဲဒၣ်ကန့ၣ်ဘျီဒီး ဒီးလီၤတံၢ်လီၤတၢ်နကဲသုးနီၤ, ပှၤဟ့ၣ်နၤမူဒါလၢနဘၣ်ဟးဃိတၢ်န့ၣ်ဒုး လဲၤဝၢ်လီၤကဝီၤတံၢ်ဖီၣ်ဝဲဒၣ်ပှၤသ့ၣ်တဖၣ်န့ၣ် ဒီးသ့ၣ်ညါဘၣ်က့ၤဝဲဒၣ်လၢခံန့ၣ် အပိာ်မုၣ် 16 ဂၤ, အပိာ်ခွါ 11 ဂၤခဲလၢာ်န့ၣ် 27 ဂၤ, ဒီးပှၤ 27 ဂၤအံၤန့ၣ် ပှၤသမံသမိးအီၤအလံာ်အလဲၢ်မနုၤမးတအိၣ်နီတမံၤဘၣ်, အဘၣ်တၢ်ဒၣ်တအိၣ်ဘၣ်, အဘၣ်စံဖါတအိၣ်ဘၣ်, ဘၣ်စံဆိဖူတအိၣ်ဘၣ်, ဘၣ်စံပံတအိၣ်ဘၣ်, တအိၣ်ဝဲနီတမံၤဘၣ် လိၤလိၤန့ၣ်. အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ်ဒီး အၢၣ်လီၤဝဲဒၣ် တဲဝဲဒၣ်လၢဟဲနုာ်လီၤဟုၣ်ဝဲဒၣ်လၢယိၤကီၢ် လၢခီၣ်ကျဲလီၤ. တမ့ၢ်လၢဟဲနုာ်လီၤလၢအဘၣ်တယါဝံၤဘၣ်တၢ်သိၣ်တၢ်သီတဘ့ၣ်ဘၣ်. မ့ၢ်တဲမုၢ်ဆ့ၣ်မုၢ်ဂီၤတၢ်ကတိၤဒီး ကူဃီၤသူမှဲကျိဒီး ဟဲဃီၤဝဲဒၣ်လိၤလိၤမ့ၢ်လီၤ. အဃိသတးဒီးန့ၣ်ဒီး တၢ်နလံၤနလဲတအိၣ်ဘၣ်ဒုးလီၤတံၢ်ဝဲ ဒီးပှၤဖီၣ်နၤဝဲသု ဖဲန့ၣ်အခါန့ၣ်ဒီး တဲဝဲဒၣ်ယိၤသုး เฉพาะกิจราชมนู န့ၣ်ဒီး ဘၣ်ဖီၣ်ဝဲဒၣ် ပှၤ 27 ဂၤန့ၣ် က့ၤကိးဝဲဒၣ်လၢဖိဖြၣ်အပၢၤကီၢ်ရူၢ် ဒ်သိးဒီးကလိာ်ဘၢလိာ်ကွီၢ်အီၤန့ၣ်လီၤ. တၢ်လၢ ต่างด้าว အတၢ်မိၣ်ဟဲစံၣ်ဃီၤလၢပှၤထံပှၤကီၢ် လၢလံာ်လဲၢ်တအိၣ်ဘၣ် မ့မ့ၢ်လၢအပူၤကွံာ်အနံၣ် 20 20 ဘျဲၣ်လၢညါန့ၣ်ဒုး ဘၣ်နုာ်လီၤလၢဃိာ်ပူၤအသီ 30 မ့မ့ၢ်ခါခါခီဒုးတဲတဘၣ်ဘၣ် မ့ၢ်ပှဲၤသီလဲၣ်နီၤ. ဝံၤဘျီန့ၣ် တကးဒံးဘၣ် အဝဲန့ၣ် 14 သီ 15 သီဖဲမဟါတနံၤလီၤ နီၣ်ချုးကဒီးလံ ယိၤသုးတဒူၣ်ဃီအံၤလီၤ เฉพาะกิจราชมนู အံၤလီၤ. အသုဝဲသ့ၣ်တဖၣ်န့ၣ်ဒီး လဲၤထံၣ်ချုးကဒီးဝဲဒၣ် ပှၤကီၢ်ပယီၤဖိ 27 ဂၤကဒီးလံ အနီၣ်ဂံၢ်ဒုးပှဲၤသီဖဲအတဟါတနံၤန့ၣ်လီၤ. ဘၣ်ဆၣ်နာ်က့တဝီညါအံၤ အပိာ်ခွါ 13 ဂၤ အပိာ်မုၣ် 14 ဂၤ ဖဲအဝဲအပူၤကွံာ်တဒူၣ်န့ၣ် အိၣ်ခိးသူၣ်ဝဲဒၣ်လၢတကွံကျိာ်နီၤ တဒူၣ်ညါအံၤ အိၣ်ခိးသူၣ်ဝဲဒၣ်လၢထံကျိနံၤကဒီး လၢထံကျိနံၤသဝီကိးဝဲဒၣ် ป่าคาใหม่ หมู่ที่ 6 ตำบลคีรีราษฎร์ ကဒီးလံ တၢ်လီၢ်တဘူးတယံၤဒီးပှၤလဲၤဖီၣ်ချုးအသုဝဲသ့ၣ်တဖၣ် ဖဲအတဟါတနံၤဘၣ် ဖဲန့ၣ်န့ၣ်ဒီး ဒ်သိးယတဲန့ၣ် တိကဒီးဝဲဒၣ် 27 ဂၤ အိၣ်ဝဲဒၣ်လၢထံကျိနံၤကလာ်န့ၣ်လီၤ. ဒီးဖဲန့ၣ်န့ၣ်ဒီး ပှၤသံကွၢ်ပှၤသံဒိးအီၤဒီး အဝဲတဲဝဲဒၣ်ဒ်အံၤ ပှၤလၢအဟဲဆှၢအီၤသ့ၣ်တဖၣ်န့ၣ်ဒီး ဟဲပာ်တ့ၢ်အသုဝဲသ့ၣ်တဖၣ်ဖဲထံကျိနံၤ တဲဝဲဒၣ် ကဟဲအိၣ်န့ၢ်အသုဝဲသ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့ဒီး တချုးလၢပှၤဟဲအိၣ်န့ၢ်အီၤဒံးဘၣ်ဒီး ယိၤသုးဟဲအိၣ်တကိးချုးဆိဒီးလၢပှၤမဲာ်ညါကဒီး ဖဲန့ၣ်န့ၣ်ဒီး ပှၤသံကွၢ်သံဒိးအလံာ်လဲၢ် တၢ်တအိၣ်ကဒီးနီတမံၤဘၣ်, တၢ်အုၣ်သးတမံၤမးတအိၣ်ဘၣ်နီၤ, တၢ်ဂီၤအဝါ တၢ်ဂီၤအလၣ် တၢ်ဂီၤအလုၢ်ဧါ တအိၣ်ဝဲနီတမံၤဘၣ် လီလီန့ၣ် အဃိသတးဒီးန့ၣ် ဘၣ်တၢ်ဖီၣ်ဘၣ်တၢ်စၢကဒီးအီၤ ဘၣ်တၢ်က့ၤဆှၢကဒီးအီၤလၢဖိဖြၣ်အပၢၤကီၢ်ရူၢ် ဒ်သိးဒီးတၢ်ကလိာ်ဘၢလိာ်ကွီၢ်ကဒီးအီၤဆူမဲာ်ညါတပတီၢ်န့ၣ်လီၤ. အဝဲအံၤန့ၣ် တၢ်ကဲထီၣ်သးထဲလၢဖိဖြၣ်ဟီၣ်ကဝီၤတကပၤလီၤ. လၢမဲဆီးအတၢ်ပၢဟီၣ်ကဝီၤ ပတသ့ၣ်ညါဘၣ် လၢမဲၢ်ရမၣ် လၢထၣ်စီၤယါ လၢအူဖး နီၤ ထံဆၢကီၢ်ဆၢကတၢၢ်တၢၢ်အံၤ ဆိကမိၣ်ပှၤဟဲတခွ့ဂီၤဒီးကအိၣ်ကတၢၢ်တၢၢ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်တၢ်တခါအံၤ တၢ်ကီက့ၤနၤ တၢ်ဖးကီညါ ဒီးလီၤသးကယီၤက့လီၤ တၢ်နန့ၢ်ကီၢ်ခိၣ်ကီၢ်နၢ်လၢပၢတၢ်တကျၢၤပျုၤတကျၢၤစှၤဘၣ်ကါအံၤ ဘၣ်ကိၢ်ဘၣ်ဂီၤက့ၤနပှၤထံဖိကီၢ်ဖိ ဘၣ်စံၣ်ယီၤကီၢ်လၢပှၤထံလၢပှၤကီၢ်လီၤ. ဘၣ်ဆၣ်နာ်က့တနီၤနီၤဒ်သိးဒီးယသ့ၣ်ညါန့ၣ်ဒုး တဲဝဲဒၣ်လၢမ့ၢ်ဘၣ်တၢ်ဖီၣ်မ့ၢ်ဘၣ်တၢ်စၢၤလၢယိၤကီၢ်န့ၣ် အဆင်ပြေန့ၢ်ဒံးလၢပယီၤဖီၣ်နၤဒ်အံၤ တဲဝဲ ပယီၤမ့ၢ်ဖီၣ်နၤဘၣ်တဘၣ်န့ၣ် အဝဲ နတအိၣ်ဘၣ်လၢဃိာ်ပူၤဘၣ် ပှၤဆှၢဒၣ်ရဲၣ်နၤလၢတၢ်မဲာ်ညါ ပှၤမၢနလဲၤကဲသုးသ့လီၤ. မ့ၢ်အိၣ်လၢယိၤကီၢ်ပူၤန့ၣ်ဒုး လီၤတံၢ်လီၤ ပှၤတမၢအသုဝဲသ့ၣ်တဖၣ်ကဲသုးဘၣ် ကဘၣ်ဒိးတၢ်ကမၣ်ခီဖျိလၢအလံာ်အလဲၢ်တအိၣ်ဘၣ်န့ၣ်လီၤ. တနီၤနီၤန့ၣ် တယာ်ဃာ်ဝဲဒၣ်ဒုးဘၣ်တၢ်နီတမံၤဘၣ်. မ့ၢ်ဘၣ်ဖီၣ်နာ်က့ဒီးတူၢ်ဝဲဒၣ်ကဲလီၤ. ပှၤဒုးအီၣ်မ့ၤလၢလၢပှဲၤပှဲၤလီၤ ကကန့ၣ်မ့ၢ်နီၤ. ဒီးဖိဖြၣ်ပၢၤကီၢ်ရူၢ်တဖျၢၣ်အံၤဒုး ယကနၣ်ဃီ တၢ်လၢအဝဲ โรงพัก တၢ်ဒုးဃာ်လီၢ်န့ၣ် ယဆိကမိၣ်တူၢ်ပှၤကညီကန့ၢ်အဂၤ 100 လီၤခါ အဂၤခံဖုဒီး ပှၤကညီအဂၤ 54 ဂၤလံဒီး အဃိသတးဒီး တၢ်တခါဒုး ယဆိကမိၣ်ဖီၣ်အသီအါဒုးအတၢ်န့ၣ် တၢ်ဒုးဃာ်လီၢ်ပိၢ်ဖးလၢပှၤတဂၤ မၤတဘၣ်ဘၣ် အဝဲအံၤဒီး တၢ်ကဲထီၣ်ဝဲဒၣ်သး တၢ်ကဲထီၣ်ဝဲဒၣ်သး စးထီၣ်လၢမ့ၢ်အီၤလၢဟ့ၣ်လီၤဝဲဒၣ်တၢ်ကလုၢ်ဝံၤအလီၢ်ခံ တၢ်ကီတၢ်ခဲသ့ၣ်တဖၣ် တမ့ၢ်ထဲလၢအကဲထီၣ်သးလၢကီၢ်ပယီၤပူၤဘၣ် ယိၤကီၢ်တဘ့ၣ်သနာ်က့ ဘၣ်ထံၣ်ဘၣ်သဂၢၢ်စ့ၢ်ကီးပှၤလၢဟဲခီနုာ်ဃီၤ လၢအကမၣ်တၢ်သိၣ်တၢ်သီသ့ၣ်တဖၣ်ဒီဒူၣ်ဒီထၢန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် မ့ၢ်တၢ်ဂ့ၢ်တခါဃီလီၤ ခီပညီပှၤစံၣ်တၢ်ဒုးအကစီၣ် ဘၣ်ဆၣ်နာ်က့ယဟံးန့ၢ်ဝဲဒၣ် လၢတၢ်ကစီၣ်ခံမျိုး ဃ့ဝံစးတမျိုး ဒီးပှၤဟဲစံၣ်နုာ်ဟုၣ်လၢယိၤကီၢ်တမျိုးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.